ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် လၢမုၢ်ထီၣ်မုၢ်နုာ်ကလံၤထံးကလံၤစိး ခဲလၢာ်ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒုး ပကတဲဝဲဒၣ်ပှၤဂ့ၢ်တဂၤ ပှၤခိၣ်ပှၤနၢ်ဖးဒိၣ်တဂၤ ဒီးပှၤလၢအကတဲန့ၢ်ပှၤပှၤခိၣ်ပှၤနၢ်ဖးဒိၣ်အဂ့ၢ်န့ၣ် မ့ၢ်ဒၣ်ပဖုသီသ့ၣ်န့ၣ်လီၤ. ဘၣ်မနုၤလဲၣ် ပဖုသီသ့ၣ်မ့ၢ်ပှၤတဂၤလၢသ့ၣ်ညါထွဲဝဲ ဒီးဒိၣ်ထီၣ်ဘၣ်တၢ်လီၢ်တပူၤဃီဧါ တသ့ၣ်ညါဘၣ် တသဝီဃီဒၣ်လဲာ်. အဃိန့ၣ်ဒီး တဟါညါဟီန့ၣ် ပတၢ်ဂ့ၢ်ဟီန့ၣ်ဒီး မ့ၢ်ဒၣ်ပကတဲဝဲဒၣ်ပသုးက့ယဲၢ် သုးက့ခိၣ်အဂ့ၢ်န့ၣ်လီၤ. အဃိဒီး ပှၤလၢကတဲန့ၢ်ပှၤဒ်သိးပတဲတ့ၢ်လီၤ ပှၤလၢကတဲန့ၢ်ပှၤပသုးက့ယဲၢ် သုးက့ခိၣ်အဂ့ၢ်န့ၣ် မ့ၢ်ဒၣ်ပဖုသီသ့ၣ်န့ၣ်လီၤ. ပနာ်လၢပမုၢ်လၢ်လၢပဆိကမိၣ်လၢဖုသီသ့ၣ်ဒုးသ့ၣ်ညါဝဲအဂ့ၢ် မ့ၢ်တမျးကယၤတပှဲၤနာ်က့ဒီး ဆိကမိၣ်သးဒီး မ့ၢ်တဲဝဲဒီးပနၢ်ပၢၢ်အီၤကသ့ ဒီးပဆိကမိၣ်ပဲာ်ထံနီၤဖးအီၤကဘၣ်ဒီဒူၣ်ညါလီၤ. အဃိန့ၣ်ဒီး တချုးဒံးလၢပလဲၤဒံးလၢတၢ်နၢ်ဟူဝဲဒၣ်ပသုးက့ယဲၢ်သုးက့ခိၣ်အဂ့ၢ်ဒ် လၢခီဖျိလၢဖုသီသ့ၣ်ဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲအံၤဒုးပဖုသီသ့ၣ်အိၣ်တဲာ်ကတီၤသးလံအဃိန့ၣ်ဒီး ပက့ၤလီၤက့ၤ တၢ်ဆၢကတီၢ်လၢပဖုသီသ့ၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုး တၢ်ဘျုးတၢ်ဖှိၣ်ဒိၣ်မးလီၤ. တၢ်ဆိကတၢၢ်တမံၤ ပသးအိၣ်ဆၢဂ့ၤဆၢဝါဘၣ် ပှၤဒိကနၣ်တၢ်ဖိလၢမ့ၢ်ပဝဲကညီ ကီၢ်သူလ့ၤထံဖိကီၢ်ဖိမ့ၢ်ဂ့ၤ, ကီၢ်သူလ့ၤခိၣ်နၢ်, ကီၢ်သူလ့ၤပဒိၣ်ပှၤ, ကီၢ်သူလ့ၤပှၤမၤတၢ်ဖိကိးဂၤဒဲးလၢအဒိၣ်တဂၤပၢၢ်လၢဆံးတဂၤ, လၢအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, အိၣ်လၢထံဆၢကီၢ်ဆၢ, အိၣ်လၢထံချၢကီၢ်ချၢခဲလၢာ်, မ့ၢ်ပပှၤတကလုာ်ဃီအဃိဒီး ပသးအိၣ်ဆၢဂ့ၤဆၢဝါဘၣ်ကိးဒံကိးနီၢ်ဂၤဒဲးန့ၣ်လီၤ. ဒီးပဆၢမုၢ်လၢ်လၢပှၤဒိကနၣ်တၢ်ဖိကိးဒံကိးနီၢ်ဂၤဒဲးန့ၣ် ကပာ်သူၣ်ပာ်သးဒီးအိးထီၣ်ဘၣ်သူၣ်မဲာ်သးတြဲၤဒီးကနၣ်ကွၢ်ထံထံဆးဆး, ဒီးအဘၣ်အကမၣ်ဒီးပကနၣ်သကိးနီၤ. ဒီးတဟါအံၤဒုး ဒ်တမံၤ ပှၤသုးက့ယဲၢ်တဂၤ အသိးဒီးကအိၣ်ဖျဲၣ်ထီၣ်လၢသုးက့ယဲၢ်ပူၤ, ဒီးယသးမူဒီကတီၢ်ညါကၢ်ထီၣ်လၢကအိၣ်ဖျဲၣ်ဒီးတုၤလၢအနံၣ် 60 န့ၣ် ကအိၣ်ဒၣ်သုးက့ယဲၢ်ပူၤလီၤ. ယသုးက့န့ၣ် ယတပျီနီတဘျီဘၣ်. လၢတၢ်န့ၣ်အဃိဒီး ယအဲၣ်ဒိးတဲလီၤလီၤဆီဆီတဟါအံၤန့ၣ် ပသုးက့ခိၣ်လၢခဲကနံၣ်အံၤလၢဆၢကတီၢ်ခဲအံၤတဂၤအဂ့ၢ်အကျိၤတကဲးတမှဲန့ၣ်မ့ၢ်ဒ်လီၤ. လၢကနၣ်သကိး ဘၣ်ဃးပသုးက့ခိၣ်ခဲအံၤလၢပကိးညီနုၢ်အီၤလၢပသုးခိၣ်နွံတဂၤအံၤန့ၣ် ပှၤတဂၤအံၤန့ၣ် ဒ်ယသ့ၣ်ညါအသိးဒီးယကတဲပျးနီၤ အဂ့ၢ်အကျိၤ ဒီးပှၤတဂၤအံၤန့ၣ် ယသ့ၣ်ညါန့ၢ်အဝဲ အမံၤဘၣ်တၢ်ထၢနုာ်အီၤလၢ တၢ်ပၢၢ်ဆၢအပူၤန့ၣ် အခါန့ၣ် ဖဲန့ၣ်အခါန့ၣ် အသးနံၣ်မးတပှဲၤထီၣ်ဒံးဘၣ်. ဒီးအဝဲဘၣ်လဲၤအိၣ်ကၠိ, ဘၣ်လဲၤအိၣ်ကၠိ အဝဲဒၣ် ပကသံကွၢ်နၤဆိယဲ ခီဖျိတဲဆိလၢ အမံၤန့ၣ် ဘၣ်မနုၤတၢ်ကိးအီၤလၢဂ့ၢ်နွံလဲၣ် အအိၣ်ဖျဲၣ်ဒီးတၢ်လီၢ်ဖဲလဲၣ် အဝဲနတဲဆိန့ၢ်ပှၤကန့ၣ်ကသ့ဧါ. သ့ဝဲ, ဘျီဝဲလၢကၢ်ဒီးတဲက့ၤအဂ့ၢ်လၢဟဲတၢ်ပၢၢ်ဆၢန့ၣ် တဲခီဖျိ အအိၣ်ဖျဲၣ်ဒီးဒူသဝီအိၣ်တၢ်လီၢ်ကဲလဲၣ်. ပအဲၣ်ဒိးတဲဒံးမး, ပသုးက့ခိၣ်ခဲအံၤတဂၤန့ၣ် အဝဲ အပၢ်န့ၣ် ပကိးလၢကၢ်ဂ့ၢ်နွံပၢ်, နာ်က့အပၢ်အမံၤန့ၣ် အကိးလၢ ဖးဂဲၤမုၣ်, အမံၤလီၤဘီလီၤမုၢ်ကနၤလီၤ. ဒီးမ့ၢ်ပှၤတဂၤလၢအဲၣ်ပှၤကလုာ်လီၤ. အပၢ်နာ်က့န့ၣ် အဲၣ်မိၢ်ပၢ်ဖံဖုအကစၢၢ်ကလိဒိၣ်မး, ဃုသ့ၣ်ညါဝဲအပၢ်န့ၣ်. အဃိန့ၣ်ဒီး ဒ်န့ၣ်အသိးဒီးအဖိခွါန့ၣ် အဝဲၢ်ကိကိးန့ၢ်အမံၤလၢကၠီဂ့ၢ်နွံန့ၣ် ဖဲလၢနီၣ်ဂံၢ် 5 ဒီးနီၣ်ဂံၢ် 7 လၢညါန့ၣ် အဝဲ တၢ်လီၤမုၢ်လီၤဖးအိၣ်ထီၣ်ဝံၤအလီၢ်ခံန့ၣ်ဒီး အဝဲ ပသုးက့ယဲၢ်န့ၣ် ဘၣ်တၢ်ကိးက့ၤလၢသုးက့နွံလီၤ. ဒီးဒ်န့ၣ်အသိးဒီးသုးက့နွံန့ၣ် ပှၤကိးလၢနီၣ်ဂံၢ်နွံ နီၣ်ဂံၢ်နွံန့ၣ် ဖဲန့ၣ်အခါန့ၣ် ကိးဒ်န့ၣ် အပၢ်န့ၣ်တဲပျး ထါဖိခွါအိၣ်ဖျဲၣ်အခါန့ၣ် ဘၣ်လၢနီၣ်ဂံၢ်နွံ ပှၤကိးလၢနီၣ်ဂံၢ်နွံ အသုးဟဲဒီးခိၣ်နၢ်ဟဲအိၣ်ဖှိၣ်ရိဖှိၣ်ဒီး ဘၣ်ညါထါဖိခွါအိၣ်ဖျဲၣ်ဘၣ် ထါကိးန့ၣ်မ့ၢ်ကၠီဂ့ၢ်နွံတဲဒၣ်ဒ် ဒီးဒ်န့ၣ်အသိးဒီးပှၤတဂၤအံၤန့ၣ် မ့ၢ်ဝဲဒၣ်အဖိခွါအဝဲၢ်ကိအဒိၣ်ကတၢၢ်လီၤ. ဘၣ်ဆၣ်ဒီးလၢ တၢ်ပၢၢ်ဆၢအတၢ်ပာ်ပနီၣ်န့ၣ် ပထံပကီၢ်န့ၣ် ပကဘၣ်ဒုးန့ၢ်အီၤလီၤ. ဒီးမိၢ်ဖိန့ၣ်တဟုးတဂၤန့ၣ် ကဘၣ်မၤတၢ်ပၢၢ်ဆၢန့ၣ် လၢညါပနၢ်ဟူဘၣ် တၢ်ပာ်လီၤဝဲကီၢ်သူလ့ၤတၢ်သိၣ်တၢ်သီတၢ်ဘျၢလၢတၢ်ပၢၢ်ဆၢပူၤန့ၣ် ဖိခွါမ့ၢ်အိၣ်ခံဂၤဒၣ်လဲာ်န့ၣ် တဂၤန့ၣ် ကဘၣ်လဲၤကဲတၢ်ပၢၢ်ဆၢ, တဂၤန့ၣ်ဘၣ်မၤအီၤဆၢမိၢ်ပၢ်တၢ်န့ၣ် လၢညါပနၢ်ဟူသဝီသးပှၢ်အိၣ်ဖှိၣ်န့ၣ် တဲပျးပှၤဒ်န့ၣ်မး တၢ်သိၣ်တၢ်သီပာ်လီၤဝဲဒၣ်. ဒ်န့ၣ်အသိးန့ၣ်ဒီးအဝဲန့ၣ် ယသ့ၣ်ညါမ့ၢ်ပှၤတဂၤလၢ ကဲထီၣ်ဘၣ်တၢ်ပၢၢ်ဆၢန့ၣ် လၢအသးနံၣ်တပှဲၤဒံးတၢ်ကွဲးနီၣ်ဃာ်မံၤလၢ ကဘၣ်မၤတၢ်ပၢၢ်ဆၢန့ၣ်, ဒီးဖဲန့ၣ်အခါန့ၣ်ဒီးမ့ၢ်ဝဲဒၣ်ပှၤကၠိဖိတဂၤလီၤ တဖျိထီၣ်ဒံးကၠိဘၣ်. ဘၣ်ဆၣ်နာ်က့ဒီးခီဖျိလၢအဝဲမ့ၢ်ပှၤသးစၢ်တဂၤလၢမၤလိတၢ်တသ့ဖဲသ့န့ၣ်အခိၣ်န့ၣ်ဖဲအကြၢး, ဒီး ပမ့ၢ်တဲတၢ်ကတိၤန့ၣ် တနံၣ်တတီၤတနံၣ်တတီၤန့ၣ် ဖျိထီၣ်ဝဲလီၤ. ဖျိထီၣ်ဝဲအဃိန့ၣ်ဒီးအဝဲလဲၤ အိၣ်ဖျိထီၣ်က့ၤဝဲဒၣ်ကၠိလၢ လၢညါဖုဘိၣ်မၠးဒုးအိၣ်ထီၣ်ဝဲ ထံမူခံကၠိန့ၣ် ကလဲၤဖျိထီၣ်ကၠိဖဲန့ၣ် တီၤ 10 န့ၣ်ဖျိဖဲန့ၣ်, ဖျိထီၣ်မနုၤဘျီဒီးဝံၤအလီၢ်ခံန့ၣ် အသဝီဖိန့ၣ်ဃ့က့ၤကးဝဲဒၣ် လၢမ့ၢ်က့ၤကွၢ်က့ၤကးဒူဖိသဝီဖိလၢက့ၤကဲကးဒီးကၠိသရၣ်လၢအကစၢ်သဝီဖဲန့ၣ်, က့ၤကဲကၠိသရၣ်ဖဲန့ၣ် ဒ်သဝီဖိအဲၣ်ဒိးဝံၤဘျီဒီးအဝဲ တနံၣ်လီၤကဒါ တုၤအနံၣ်လၢပှဲၤ ခိၣ်သ့ဆူၣ်မဲာ်သ့ပျၢ်ပဲာ်ထံနီၤဖးတၢ်သ့ဘျီန့ၣ် ကနံၣ်လီၤကဒါက့ၤဒီးတၢ်ပၢၢ်ဆၢ ဝံထီၣ်ယိးထီၣ်က့ၤတၢ်ပၢၢ်ဆၢ တၢ်ဝံတၢ်ယိးတၢ်ဖံးတၢ်မၤ, ဘျီက့ၤစးထီၣ်ထီၣ်ကဒါက့ၤအထံကီၢ်တၢ်သိၣ်လိ ဒ်မ့ၢ်ပှၤမၤတၢ်ဖိတဂၤ, ဒီးယထံၣ်လၢအဝဲမၤတၢ်န့ၣ် အမံၤထူသၣ်တဖျါလၢလံၣ်အီၣ်လီအီၣ်တၢ်နီတဘျီဘၣ်. ဒီးအလီၢ်အလၤစ့ၢ်ကီးန့ၣ် တဂုၤအခံနီတဘျီဘၣ်. စးထီၣ်လၢအကဲတၢ်ပၢၢ်ဆၢန့ၣ် တၢ်န့ၣ်ကဲကၠိဖိ ကၠိဖိအံၤကၠိသရၣ်, ကၠိသရၣ်န့ၣ်နုာ်လီၤတၢ်ပၢၢ်ဆၢဘျီန့ၣ် လဲၤထီၣ်ဝဲဒၣ်ပ့ၤဆှါတၢ်မၤလိန့ၣ် ဖျိထီၣ်ပ့ၤဆှါတၢ်မၤလိပှၤဝဲန့ၣ် ယသ့ၣ်ညါ, ဖျိထီၣ်ဘျီန့ၣ်ဒီး မၤတၢ်တဆီတဆီအလီၢ်အလၤန့ၣ် ထီၣ်တဆီတဆီ ထီၣ်လၢသုးရ့ၣ်ခိၣ် သုးရ့ၣ်ခိၣ် ထီၣ်ဆူဒုးယၤခိၣ် ဒုးယၤခိၣ် ထီၣ်ဆူတုၤလၢသုးက့ခိၣ် ဒီးဘၣ်မနုၤလဲၣ်န့ၣ် အဝဲမ့ၢ်ပှၤတဂၤလၢ ယသ့ၣ်ညါအသူၣ်ကံၢ်သးလဲတသ့ဖဲသ့လီၤ. မ့ၢ်ပှၤတဂၤလၢ တမၤဖှူမၤကၤပနံာ်တၢ်ကၤ မီၢ်ခိၣ်အတၢ်ဖံးတၢ်မၤဒၣ်လဲာ် တမၤဝဲနီတဘျီဘၣ်. တမၤမီၢ်ခိၣ်ဒ်သိးပှၤပှ့ၤလၢကျီၢ်ပှ့ၤလၢနွါလၢညါနာ်က့န့ၣ် အဝဲတမၤနီတဘျီဘၣ်. ဒီးပှၤကမၤပနံာ်တၢ်ကၤ ပှၤခူၣ်လၢာ်ခူၣ်လ့တခူၣ်ဝဲနီတဘျီဘၣ်. မၤတၢ်ပၢၢ်ဆၢလိၤလိၤလီၤ. အသးန့ၣ်အိၣ်လၢတၢ်ပၢၢ်ဆၢလိၤလိၤလီၤ ယသ့ၣ်ညါ. အဃိန့ၣ်ဒီးမၤတၢ်စ့ၢ်ကီးန့ၣ် ဂုာ်ကျဲးစၢးဝဲ, ယသ့ၣ်ညါလၢအဂုာ်ကျဲးစၢးဝဲ. ဘၣ်မနုၤလဲၣ် ပှၤကညီတနီၤနီၤန့ၣ် မၤတၢ်န့ၣ် အယၤဒူယၤကၤပျိာ်, အဝဲအယၤဒူယၤကၤတပျိာ်နီတဘျီဘၣ်, အတၢ်ထီၣ်တပာ်ဃီလီၤ. ထီၣ်တပာ်ဃီတုၤလၢကဲထီၣ်သုးက့ခိၣ်လီၤ. အဃိန့ၣ်ယဆိကမိၣ်လၢ အဝဲတၢတမံၤန့ၣ် တမ့ၢ်စ့ၢ်ကီးပှၤလၢ အလဲၤရ့ဒီးတလၢပယီၤနီတဘျီဘၣ်. တဆဲးကျိးဆဲးကျၢဒီးပယီၤနီတဘျီဘၣ် ယသ့ၣ်ညါ. ဒီးဘၣ်သ့ၣ်သ့ၣ် လၢပယီၤကျိာ်တကပၤထံရူၢ်ကီၢ်သဲးကတဲဘျဲးဘျဲးဘျဲးဘျီစ့ၢ်ကီး တဲဝဲတသ့ဘၣ်. မ့မ့ၢ်လၢပှၤကညီကျိာ်ဒီး ဒ်အမၤလိဘၣ်အသိးဒီး တၢ်အဲၣ်ပှၤကညီအက့ၢ်ကၠီလၢအသးပူၤဒၣ်ဝဲထဲတဂၤဒီး ယဆိကမိၣ်လိၤလိၤဘျၢဘျၢလီၤပှၤဝဲန့ၣ် မ့ၢ်တဘၣ်တၢ်လံၣ်တၢ်လီလၢတၢ်ကပိာ်ကပၤနီတစဲးနီတခါဒီး အဝဲအသးန့ၣ်စၢၤဆၢဒၣ်လၢအတၢ်ပၢၢ်ဆၢ အတၢ်တဘျ့အဂီၢ်လီၤ. ယသ့ၣ်ညါဒ်န့ၣ် ပှၤဝဲန့ၣ် ယသ့ၣ်ညါဒ်န့ၣ်မး. အဃိန့ၣ် ဒ်န့ၣ်အသိးဒီးအဝဲ လၢတဟါအံၤန့ၣ် ယအဲၣ်ဒိးတဲလၢပှၤဝဲန့ၣ်န့ၣ် အဝဲမၤတၢ်ပၢၢ်ဆၢတပယူာ်ဃီန့ၣ် အမံၤတဟူသၣ်တဖျါလၢမ့ၢ် ပှၤတဂၤလၢလံၣ်အီၣ်လီအီၣ် ထံဖိကီၢ်ဖိလံၣ်အီၣ်လီအီၣ် တၢ်ခိတၢ်သွဲန့ၣ် ယတနၢ်ဟူနီတဘျီဘၣ်. ယတနၢ်ဟူနီတဘျီဘၣ်အဃိန့ၣ်ဒီး ယအဲၣ်ဒိးတဲ လၢမ့ၢ်ခိၣ်နၢ်တဂၤလၢအဂ့ၤလီၤ. ဘၣ်ဆၣ်လၢအဝဲကဆဲးကျိးပယီၤဒီး ယဆိကမိၣ်လၢအသးပူၤတအိၣ်ဘၣ်. လၢကမၤသကိးတၢ်ဒီးဒုၣ်ဒါနာ်က့ အသးပူၤတအိၣ်ဘၣ် ယဆိကမိၣ်ဒ်န့ၣ်. မ့မ့ၢ်တခီန့ၣ် အဝဲမ့ၢ်ပှၤတဂၤလၢအိၣ်ဖျဲၣ်ထီၣ်လၢကစၢၢ်ကလိအကျါ မ့ၢ်ပှၤကညီစ့စ့လီၤ. အမိၢ်နာ်က့ ပှၤကညီလီၤ, အပၢ်နာ်က့ ပှၤကညီလီၤ. အမိၢ်န့ၣ်တဲပယီၤတဘၣ် အပၢ်နာ်က့တဲပယီၤတဘၣ်, ဘၣ်ဆၣ်နာ်က့ အပၢ်န့ၣ် အဝဲလၢညါန့ၣ် အတၢ်သ့တၢ်ဘၣ်အိၣ်တခါလၢကဲဝဲလဲၤတမါ, ဒီးဘူၣ်သ့ၣ်ဘၣ်, လၢခံန့ၣ်မ့ၢ်ပှၤဘူၣ်သ့ၣ်ဘၣ်ဆိကတၢၢ်, ဒီးတဲဝဲဒၣ်လီၤကၠီအံၤဒဲအကၠိနာ်က့န့ၣ် သးလဲၤဘူၣ်သ့ၣ်ဘၣ်, ခ့ပူၤအကၠိနာ်က့ သးလဲၤဘူၣ်ဘၣ်သ့ၣ်ဘၣ်, လၢတဒါဒဲအကၠိနာ်က့ သးလဲၤဘူၣ်ဘၣ်သ့ၣ်ဘၣ်, လၢကဲလဲၤဒဲအကၠိန့ၣ် သးလဲၤဘူၣ်ခဲလၢာ်လီၤ. အပၢ်န့ၣ် အပၢ်လၢ အဝဲ သုးခိၣ်နွံ သုးက့ခိၣ်အပၢ်, အဝဲလၢညါမ့ၢ်ပှၤလၢ အသ့ဝဲဒၣ် ပှၤထုးလီၤလၢပှၤတဲာ်သ့ၣ်ဘၣ်န့ၣ် လၢအဟီၣ်ကဝီၤန့ၣ် ပှၤဆိကတၢၢ်ခံဂၤ လၢကိးဝဲဒၣ်ဖီလဒ့ပၢ်တဂၤ. အဃိန့ၣ် ပှၤခံဂၤန့ၣ် တွဲလီၤသး အဝဲဖျိလၢသ့ၣ်သၣ်ထူဖုအစုပူၤ ဘူၣ်သ့ၣ်ဘၣ်သ့န့ၣ် ဖျိထီၣ်လၢသ့ၣ်သၣ်ထူဖုအစုပူၤ. အဃိန့ၣ်ဒီး ကၠီအံၤဒဲ အတၢ်ဘါယွၤအကၠိ က့ဒ့ တၢ်ဘါယွၤအကၠိ လၢညါန့ၣ် ကဲလဲၤဒဲတၢ်ဘါယွၤအကၠိ တဒါဒဲတၢ်ဘါယွၤအကၠိန့ၣ် သးလဲၤဘူၣ်ဘၣ်ကိးဖျၢၣ်ဒဲးလီၤ. ခ့ပူၤအကၠိ အပၢ်လၢညါန့ၣ် သးလဲၤဘူၣ်ဘၣ်. အဃိန့ၣ်ဒီး လၢတဟါအံၤအဂီၢ်န့ၣ် ဘၣ်ဃးလၢပသုးက့ယဲၢ် သုးက့ခိၣ်ခဲအံၤန့ၣ် အသးန့ၣ် ယဆိကမိၣ်လၢမ့ၢ်ပှၤကညီလိၤလိၤဘျၢဘျၢလီၤ. မ်ဒီးကအဲၣ်ဒိးဟ့ၣ်ဂံၢ်ဟ့ၣ်ဘါအီၤလၢ ဒ်သိးအပူၤကွံာ်န့ၣ် တၢ်လၢမိၢ်ပၢ်ဖံဖုန့ၣ် တဲဝဲဒၣ် တၢ်ပလီၢ်န့ၣ်ဂ့ၤန့ၢ်တၢ်အူနီၤ, ဒီးယဆၢမုၢ်လၢ်ဒ်အံၤ, ဒီးယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါအီၤ, ခီဖျိလၢယသ့ၣ်ညါအတၢ်အိၣ်သးန့ၣ် တမ့ၢ်ပှၤတဂၤလၢ အဝဲကးပြးနီတစဲးဘၣ်, မ့ၢ်ပှၤကညီဆံးဆံးလီၤ. အမိၢ်ပှၤကညီဆံးဆံး အပၢ်ပှၤကညီဆံးဆံး, တဲကီၤလၤတဘၣ်ဘၣ်, တဲပယီၤတဘၣ်, တဲပှၤကညီတခါလီၤ. ဒီးတကးအမဲာ်ညါမ့ၢ်ဝဲဒၣ် ပှၤကစၢၢ်ကလိဖိလၢ ပတဲကစၢၢ်စီဆှံအခီၣ်ထံး, မ့ၢ်ပှၤကညီဆံးဆံးလီၤ. အဃိန့ၣ်ပှၤတဂၤအံၤ ဘၣ်ဃးလၢအသးပူၤလၢ ကလံၣ်အီၣ်လီအီၣ်ပှၤကလုာ်ဒုး တဆိကမိၣ်လၢတအိၣ်ဘၣ်. ဒီးကအီၣ်ဟုၣ်အီၣ်ဘျၣ်အပှၤကလုာ် တၢ်ခိတၢ်သွဲဒုး တဆိကမိၣ်လၢအသးပူၤတအိၣ်ဘၣ်. မ့ၢ်အိၣ်မ့ၢ်ဘၣ်ဖုးလၢ မၤသကိးတၢ်ဒီးအတံၤအသကိးဒီးအတံၤသကိးကဟ့ၣ်ကူၣ်ဟ့ၣ်ဖးဒီး ကပိာ်ဘၣ်ဖုးဝဲခံ ကအိၣ်ဘၣ်ဖုးအဘၣ်ဒ်န့ၣ် ပတဲလီၤတံၢ်တဘၣ်ဘၣ်. မ့မ့ၢ်လၢအသးဒၣ်ဝဲလၢအကစၢ်ဒၣ်ဝဲအတၢ်ဆိကမိၣ်လၢအသူၣ်ကံၢ်သးလဲပူၤန့ၣ် ယနာ်န့ၢ်မ့ၢ်ပှၤတဂၤလၢနာ်န့ၢ်သ့လီၤ. လၢယသ့ၣ်ညါအတၢ်အိၣ်သးလၢကၢ်ထီၣ် ဘၣ်မနုၤလၢအဝဲနုာ်လီၤသုးအခါန့ၣ် ယလဲၤဆှၢန့ၢ်ဘၣ်အတၢ်ဘူၣ်တၢ်ဘါ, ယလဲၤဆှၢန့ၢ်ဘၣ်အတၢ်ထုကဖၣ်အဂ့ၢ်မိၢ်ပှၢ်, ဒီးယသံကွၢ်အဂ့ၢ်အကျိၤလၢအပၢ်ကၠၢ်ကၠၢ်နးနး ပာ်တဲန့ၢ်ယၤ, ဒီးယကွၢ်ကဒါက့ၤလၢအဝဲကဲထီၣ်ဘၣ် ပှၤမၤတၢ်လၢထံကီၢ်ပှၤကလုာ်အဂီၢ်တဂၤန့ၣ် တသနၢ်ဟူအမံၤဟူသၣ်ဖျါလၢလံၣ်အီၣ်လီအီၣ်တၢ်နီတဘျီဘၣ်. ဒီးလၢဒ်သိးတၢ်ဘၣ်ဒိဘၣ်ထံးအီၤမးဝဲ အဒုးတၢ်ဒီဒူၣ်ယဲၢ်အဃိဒီး တၢ်ဘၣ်ဒိဘၣ်ထံးအီၤမး အဝဲ အဝဲမၤကၢၢ်န့ၣ် အဝဲတချုးလၢယဟဲလၢကီၢ်အမဲရကၤ ယက့ၤအိၣ်တကိးဒ်လၢယကစၢ်ဒံး, ယတဲအီၤ ယသ့ၣ်ညါလၢတၢ်ထုကဖၣ်လဲၤတၢ်ဒီးနၤ, ယွၤတၢ်ဆိၣ်ဂ့ၤလဲၤတၢ်ဒီးနၤ, နမၤတၢ်ပၢၢ်ဆၢတဆီတဆီတဆီန့ၣ် တုၤလၢနကဲထီၣ်ဘၣ်သုးက့ခိၣ်န့ၣ် နပူၤဖျဲးဒွဲၣ်အၢဒါသီအကျိချံကျိသၣ်, တဘၣ်တဲလၢကျိသၣ်န့ၣ်ဘၣ်နၤတဂ့ၤ, တတဲကပျၢ်နီၤ ဆါမဆ့ကၤနီတစဲးဘၣ်. စးထီၣ်လၢနကဲပှၤကၠိဖိဒီးတုၤလၢနကဲသုးက့ခိၣ်န့ၣ် နမၤတၢ်ဒီဆီန့ၣ် ဘၣ်မနုၤလဲၣ် ဖဲလၢအဝဲကဲပ့ၢ်ဆှါအခါန့ၣ် ပမ့ၢ်အဲၣ်ဒိးတဲန့ၣ် တၢ်လၢ ပ့ၢ်ဆှါန့ၣ် ဒုၣ်ဒါ သးဟ့အီၤဒိၣ်ကတၢၢ်လီၤ. ဒုၣ်ဒါကူၣ်အီၤလၢ ကခးသံအီၤက့ၤ, ဒုၣ်ဒါကကူၣ်အီၤလၢကဖီၣ်မူဒံးအီၤက့ၤ, ဒုၣ်ဒါကူၣ်အီၤလၢကဘုၣ်သံအီၤက့ၤ, ဒုၣ်ဒါခီၣ်လၢာ်က့ၤလၢကမၤန့ၢ်ပှၤဝဲန့ၣ်န့ၣ် ဒုၣ်ဒါမၤဝဲလီၤ. ဘၣ်ဆၣ်နာ်က့န့ၣ် ဒုၣ်ဒါမၤတန့ၢ်နီတတီၤဘၣ်. ပဘၣ်နၢ်ပၢၢ်လၢ အဝဲန့ၣ် ယတဲအီၤလၢမ့ၢ်တၢ်ထုကဖၣ်အစိကမီၤလဲၣ်ဒ်နၤ, ဒီးအဝဲန့ၣ် ယအဲၣ်ဒိးတဲဖျါလၢအတၢ်ထုကဖၣ်လၢအပၢ်ပာ်ဖျါဝဲန့ၣ် လၢအဝဲကနုာ်လီၤသုးဒီးအပၢ်ကွဲဘါန့ၣ် အတၢ်ဒီးပၢ်ပာ်ဖျါန့ၣ် မၢလီၤဝဲဒၣ် အဖိခွါန့ၣ် မၢလီၤဝဲတဲဝဲဒၣ် နမၤတၢ်လၢနပှၤကလုာ်အဂီၢ်န့ၣ် နတဘၣ်ကွၢ်လိခိၣ်နၢ်လၢလံၣ်အီၣ်လီအီၣ်တၢ်ဘၣ်န့ၣ် အပၢ်တဲဝဲလၢတၢ်ထုကဖၣ်အဂံၢ်ဘါအပူၤ, ဒီးတဲဝဲဒၣ် သးတသိၣ်နၤလၢ ပှၤတၢ်ကဒံကဒါ သးသိၣ်နၤလၢခိၣ်နၢ်သူၣ်က့သးပှၢ်သရၣ်သမါအမဲာ်ညါ, ဖဲလၢယလဲၤဆှၢန့ၢ်အတၢ်ဘါတၢ်ထုကဖၣ်ဂံၢ်မၤန့ၣ် ပာ်ဖျါထီၣ်, ဒီးအပၢ်တဲအီၤဒ်လဲၣ်, ဒ်နမ့ၢ်ပှၤကညီတဂၤအသိးန့ၣ် နတဘၣ်ကွၢ်လိခိၣ်နၢ်လၢဟးကျဲအီၣ်ထီၣ်ကျဲအီၣ်ဆီလၢဒူပူၤသဝီပူၤဘၣ် တဲဝဲဒၣ်. ခိၣ်နၢ်တနီၤနီၤအကျါန့ၣ် တဲဝဲဒၣ် ဟးမၢဝဲဒၣ်ဒူသဝီသူၣ်က့သးပှၢ်ကျဲန့ၢ်အထီၣ်ကျဲန့ၢ်အဆီဘျီဒီး ဒူသဝီသူၣ်က့သးပှၢ်ကျဲန့ၢ်အီၤမ့ၢ်တနံၤဘျီဒီး ပာ်ဒူသး, တဲဝဲဒၣ်လၢ ပကဲတၢ်ပၢၢ်ဆၢဖိ, ပမၤတၢ်ပလါဘူးလါလဲတအိၣ် ပဟးပလီၤဘှံးလီၤတီၤ, ဖဲတုၤလၢသုဒူသုသဝီတဘျီတခီၣ်လီၤ ပမၢသုကျဲပှၤကသူတပၢသုကျဲတနံၤ, သုးဘူးသုတမ့ၢ်ပှၤလၢ အအဲၣ်တၢ်ပၢၢ်ဆၢဘၣ်. တဲနာ်ဝဲဒူသဝီသူၣ်က့သးပှၢ် ဒူဖိသဝီဖိန့ၣ်အိၣ်, တၢ်သ့ၣ်တဖၣ်အံၤန့ၣ် နတဘၣ်တဲဘၣ်, တဲမၢလီၤအဖိန့ၣ်, နတဘၣ်မၤနသးဒ်န့ၣ်ဘၣ်. ဒီးဝံၤအလီၢ်ခံန့ၣ် နဘၣ်နၢ်ပၢၢ် ဒူဖိသဝီဖိန့ၣ် တၢ်ပၢၢ်ဆၢအနံၣ်အလါပှဲၤအံၤန့ၣ် ထံဖိကီၢ်ဖိအကျိာ်အပနၢ်ဒုၣ်ဒါခးသံအတၢ် မၤဟးဂီၤက့ၤအဟံၣ်အဃီ ဒွဲၣ်က့ၤအဟံၣ်အဃီ အဟံၣ်အူထီၣ်ဃီကဲထီၣ် အကစၢ်အိၣ်အီၤဂီၢ် မၤတနံၤဂီၢ်တနံၤ မ့ၢ်တၢ်ကီတၢ်ခဲ, နကျဲအီၤမ့ၢ်န့ၢ်ဒီးန့ၢ် မ့ၢ်တန့ၢ်ဒီး နတဘၣ်ပာ်ဒူနသးဒ်န့ၣ်တဂ့ၤ, နတဘၣ်ကွၢ်လိပှၤဒ်န့ၣ်သ့ၣ်တဖၣ်ဘၣ်န့ၣ် အပၢ်မၢလီၤလၢယနၢ်ဟူယနၢ်ဟူ, လၢဖဲယလဲၤဆှၢန့ၢ်အတၢ်ဘါခါန့ၣ် ဒ်န့ၣ်, ဒ်န့ၣ်အသိးဒီး ယသ့ၣ်ညါလၢအဝဲသ့ၣ်ကီးတသ့ဖဲသ့န့ၣ် ဂုာ်ကျဲးစၢး မူထွဲမၤထွဲအပၢ်တၢ်မၤလိာ်န့ၣ်လီၤ. မၤတၢ်ပၢၢ်ဆၢဒီကတီၢ်နၤန့ၣ် ယတနၢ်ဟူထံဖိကီၢ်ဖိကမျၢၢ်တဲအီၤဂ့ၤလၢ ပှၤတဂၤဟဲလၢပသဝီမ့ၢ်ပကျဲန့ၣ် အကသူတပၢပကျဲတန့ၣ် ဒူပသံပှၤန့ၣ် ယတနၢ်ဟူသဝီဖိတဲနီတဂၤ ဒီးလၢအဝဲလဲၤအိၣ်ထီဘိနညီနုၢ်အိၣ်လၢတဒါဒၢဒံးဘုနုာ်တၢ်လီၢ်ဟီၣ်ခိၣ်ဂီၤကလုာ်သ့ၣ်တဖၣ် လဲၤထီၣ်လဲၤလီၤပူၤ, ယလဲၤဟးဖဲန့ၣ်စ့ၢ်ကီးလီၤ. ယတနၢ်ဟူသဝီဖိတဲအီၤဂ့ၢ်အကျိၤလၢအအၢသီတအိၣ်နီတဂၤဘၣ်. ဒီးအါန့ၢ်အန့ၣ်န့ၣ် အမါနာ်က့န့ၣ် ဒ်အမ့ၢ်ဝဲဒၣ် ပှၤသုးဖိအမါတဂၤန့ၣ် ယတနၢ်ဟူစ့ၢ်ကီးကဒူးကဒ့ၣ်တၢ် တတြီအဖိအဝၤဘၣ်, တတြီအဖိအဝၤလၢ လဲၤအမူအဒါဘၣ်. အဃိန့ၣ်ဒီး ဖဲန့ၣ်အခါန့ၣ် အဖိကၢ်လံၤပြံလီၤ အမါန့ၣ်ကွၢ်ဖိကွၢ်လံၤ အဝဲကစၢ်မူဒါကစၢ်လဲၤလီၤ. ဒ်န့ၣ်အသိးဒီးအမါနာ်က့ ကွၢ်ထွဲအဖိလံၤလၢဟံၣ်လၢဃီန့ၣ် ယမ့ၢ်လဲၤယတနၢ်ဟူကအုကစွါကဒူးကဒ့ၣ်တၢ်လၢအဝၤလိၤနီတဘျီစ့ၢ်ကီးဘၣ်. ဒ်န့ၣ်အသိးန့ၣ်ဒီး ယနၢ်ပၢၢ်လၢအဝဲသ့ၣ်ခံဂၤလၢာ်ဒၣ်လဲာ်န့ၣ် နၢ်ပၢၢ်တၢ်ပၢၢ်ဆၢအတၢ်လဲၤကျဲ နၢ်ပၢၢ်တၢ်ပၢၢ်ဆၢအတၢ်ကီတၢ်ခဲ ယဆိကမိၣ်ဒ်န့ၣ်လီၤ. ယဆိကမိၣ်သ့အမံၤနီၢ်ကီၢ်လီၤမး. လၢတၢ်ဂ့ၢ်ဒ်န့ၣ်အဃိန့ၣ်ဒီး အဝဲခဲအံၤန့ၣ် အဲၣ်ဒိးတဲဒ်လီၤ. အဝဲဒ်တနာ်န့ၢ်အီၤလၢမ့ၢ်ပှၤတဂၤလၢ အသးပူၤန့ၣ် တၢ်လၢပကၠီမ့ၢ်တမၤန့ၣ် အတၢ်အဲၣ်ပှၤကလုာ်န့ၣ် ကၠီဆှံလီၤ. အတၢ်အဲၣ်ပှၤကလုာ်န့ၣ် ကၠီဆှံလီၤ. မ်မ့ၢ်လၢ ပှၤကညီန့ၣ် မ့ၢ်တၢ်ဖံးတၢ်ညၣ်ဒီး တၢ်လၢပကၠီမ့ၢ်ဘၣ်ဒီး ကလီၤတဲာ်တၢ်လၢပကၠီပူၤအိၣ်စ့ၢ်ကီးမး. တၢ်လၢသရၣ်ဒိၣ်ဒၣ်လဲာ်န့ၣ် လီၤတဲာ်တၢ်လၢပကၠီပူၤအိၣ် တဲထူကလုၢ်လီၤတခါန့ၣ်အိၣ်ဒံး. အဃိန့ၣ် ဒ်န့ၣ်အသိးန့ၣ်ဒီး ပဆၢမုၢ်လၢ်လၢ ပဝဲကိးဂၤဒဲးဒီး ပကဆီၣ်ဖှူထီၣ်လၢမ့ၢ်ပခိၣ်ပနၢ်လၢအဂ့ၤတဂၤဒီး ကဂ့ၤဒၣ်ဝဲလၢပဂီၢ်. အဃိန့ၣ် အမံၤထူသၣ်တဖျါလၢလံၣ်အီၣ်လီၤ နီတဘျီဘၣ်. ဒီးပတနၢ်ဟူစ့ၢ်ကီးလၢ ကူၣ်ထီၣ်ဖးလီၤဒၣ်ဝဲ ပနံာ်တၢ်ကၤလၢ အသုးက့အဂီၢ်ဒၣ်ဝဲန့ၣ် ယတနၢ်ဟူပှၤတဲနီတဂၤစ့ၢ်ကီးဘၣ်. အဃိဒီးမ့ၢ်ကူၣ်ထီၣ်ကူၣ်ဝဲလီၢ်ခံခဲအံၤတီၢ်တဘၣ် မ့မ့ၢ်လၢအပူၤကွံာ်ဒီး လၢအကကူၣ်ထီၣ်ဒၣ်ဝဲ အမုၢ်ကျိၤဝဲၤကွာ် ကကူၣ်ထီၣ်ဒၣ်ဝဲဒၣ် အ personnel ဒၣ်ဝဲလၢ အဟံၣ်ဖိဃီဖိအဒူၣ်ဖိထၢဖိအဂီၢ်န့ၣ် တအိၣ်နီတခါဘၣ်. ယတသ့ၣ်ညါထွဲနီတခါဘၣ်. ဒ်သိး ကတ့ထီၣ်ဒၣ်ဝဲဒၣ်အဟံၣ်လၢယိၤကီၢ်န့ၣ် တအိၣ်နီတလူၤဘၣ်. ဒ်သိး ခိၣ်နၢ်တနီၤနီၤတ့ထီၣ်အဟံၣ်ဃီလၢယိၤကီၢ်န့ၣ် အဝဲအံၤဒ်မ့ၢ်တ့မ့ၢ်တ့ဘၣ်ဖုခဲအံၤ မ့မ့ၢ်လၢကၠိဒံးမဟါန့ၣ် 2003 န့ၣ် အဟံၣ်လၢယိၤကီၢ်န့ၣ် အမဲာ်ဘျံးဖိတဖျၢၣ်တအိၣ်ဘၣ်. အဃိန့ၣ်ဒ်န့ၣ်အသိးဒီး အဟံၣ်စ့ၢ်ကီးလၢ ကီၢ်ပယီၤလၢခူလၢဝ့ၢ်န့ၣ် အမဲာ်ဘျံးဖိတဖျၢၣ်တအိၣ်ဘၣ်. အဝဲအဟံၣ်လၢ ပယီၤအတၢ်န့ၣ်က့တအိၣ်နီတဖျၢၣ်လၢခူလၢဝ့ၢ် ဒ်သိးခိၣ်နၢ်တနီၤ ပှ့ၤဟံၣ်လၢတီအူ ပှ့ၤဟံၣ်လၢဖးအါ ပှ့ၤဟံၣ်လၢဖးပူၤ အဝဲတၢ်တအိၣ်နီတဖျၢၣ်ဘၣ်. ဒ်အမ့ၢ်တၢ်ပၢၢ်ဆၢတဂၤန့ၣ် အဟံၣ်ကၠီပြဲဒၣ်ဝဲဒၣ်လၢကစၢၢ်ကလိကျါဒ်န့ၣ်လီၤ. ဒ်န့ၣ်အသိးဒီး ယသ့ၣ်ညါလၢမ့ၢ်ကဲခဲခိၣ်နၢ်တဂၤလၢ လၢယဂီၢ်ဒီးအဂ့ၤမး မ်ပှၤအါဂၤအဂီၢ်ဒီးတီတဘၣ်. ခဲခီန့ၣ်ဒီး ယတၢ်ဟဲမၤန့ၣ် ယမၤလိာ်အီၤက့ၤ ယတဲအီၤဒ်နကဲထီၣ်ဘၣ်ခိၣ်နၢ်လၢအဂ့ၤလံတဂၤလံန့ၣ် မ်နမၤဂ့ၤကတၢၢ် ဒ်သိးဒီး ထံဖိကီၢ်ဖိန့ၣ် ကအိၣ်ဝဲနလီၢ်ခံ, ထံဖိကီၢ်ဖိန့ၣ် မ့ၢ်နခိၣ်တဃၣ်, ဒီးထံဖိကီၢ်ဖိကအဲၣ်နၤအဂီၢ်န့ၣ် အိၣ်မူဒ်တၢ်ဘၣ်ထံဖိကီၢ်ဖိအသးန့ၣ် ယမၤလိာ်မၤက့ၤ. ဒီးအဝဲန့ၣ် တဲဝဲဒၣ်လၢသးတကျိဘၣ်, ဘၣ်ဆၣ်နာ်က့န့ၣ်ဒီး လၢအသ့ကတၢၢ်ဒ်မူဒါလီၤဘၣ်ဆၣ်ဒီး သးကဂုာ်ကျဲးစၢး သးကမၤဒ်တၢ်သ့န့ၣ် သးကပှၢ်ကတၢၢ်ကလီၤ တဲယၤဒ်န့ၣ်. မ်တၢ်လၢတၢ်ပှဲၤလၢသးကဘၣ်လၢဘၣ်ပှဲၤခဲလၢာ်အီၤဒုဒီး သးတလၢတပှဲၤကီးဘၣ်. အဝဲ ပမ့ၢ်ကကွၢ်လၢတၢ်ကတိၤတဖျၢၣ်အံၤန့ၣ် တမ့ၢ်ခိၣ်နၢ်တဂၤလၢအိးထီၣ်လိာ်သးဒီးပတြၢၤလိာ်သးလၢယၤမၤယၤ တူၢ်ဖျါလၢပူၤဘၣ်. ဘၣ်ဆၣ်နာ်က့န့ၣ် ဒ်တၢ်လၢ်လၢလီၤဘၣ်သးဒီးမူဒါလၢအိၣ်ဒီးသးဒီး ဒ်သးဘၣ်မၤဆၢကတီၢ်ဒီး သးကဂုာ်ကျဲးစၢးမၤလၢအဂ့ၤကတၢၢ် တဲယၤအီၤန့ၣ် တဲယၤဒ်န့ၣ် ဒ်တၢ်သ့အိၣ်ဒီးသး အလၢအပှဲၤခဲလၢာ်အီၤဒုဒီး သးမၤတသ့ကီးဘၣ်, ဒ်တၢ်သ့အိၣ်ဒီးသးဒီး မူဒါလီၤဘၣ်သးကမၤ အဃိဒီးပသ့ၣ်ညါလၢ သုးက့ယဲၢ်န့ၣ် ဒုၣ်ဒါဆံးအီၤဖးဒိၣ်လီၤ. လၢသုးက့ယဲၢ်ဒီဘ့ၣ်အကျါန့ၣ် အဝဲကဲသုးက့ကိၣ်န့ၣ် ယဆိကမိၣ်ပယီၤကူၣ်အီၤအၢကတၢၢ်လီၤ. ဘၣ်ဆၣ်ဒီး တၢ်ထုကဖၣ်မ့ၢ်လဲၤတၢ်ဒီး ဒ်သိးဖုဘိၣ်မၠါတဲလၢညါန့ၣ် တၢ်လၢပသံန့ၣ် တမ့ၢ်လၢပလဲၤကဲတၢ်ပၢၢ်ဆၢအဃိဒီးပသံဘၣ်. ပအိၣ်လၢဟံၣ်လၢဃီ ပမၤအီၣ်မ့ၤမၤအီၣ်ဝဲ ပဖဲအီၣ်ကုဖဲ စံးကၢ်သံဘၣ်ပှၤန့ၣ် သ့ကလီၤ, ပလီၤတဲာ်သံလၢစံးခံဒီးသ့ကလီၤ, ပနၢ်ဘျၢၣ်သံပှၤဒီးသ့ကလီၤ. ပှၤတနီၤနီၤတဲဝဲလၢ ဘိၣ်မၠါထၢဖှိၣ် ပဖိပလံၤမၤသံပဖိပလံၤတမ့ၢ်ဘၣ်, ပသးလီပထံပကီၢ်န့ၣ် ပမၤတဂၤတသ့ဘၣ်အဃိန့ၣ် ပထၢဖှိၣ်ပှၤဒီးပမၤတကိးလီၤ. တၢ်လၢနဒုးလိာ်သးဒီး နသံလီၤ, နဆိကမိၣ် အသံထဲပှၤကညီ ပယီၤနာ်က့သံအါန့ၢ်ပှၤကညီ ပယီၤအိၣ်အါသံအါလီၤ. အဃိန့ၣ်ဒ်န့ၣ်အသိးန့ၣ်ဒီး ခဲအံၤန့ၣ် ယအဲၣ်ဒိးတဲပသုးက့ခိၣ်တဂၤအဂ့ၢ်အကျိၤန့ၣ် ယဆိကမိၣ်လၢ တၢ်လၢပကၠီမ့ၢ်တမၤနၢၤအီၤဒုဒီး ကနာ်န့ၢ်အီၤလၢမ့ၢ် ပှၤတဂၤလၢအဂ့ၤကတၢၢ်လၢပှၤကလုာ်အဂီၢ်လီၤ လၢသုးက့ယဲၢ်ပူၤ. ဒီးပှၤလၢအဂ့ၤကတၢၢ်တဂၤန့ၣ် အဒုၣ်အဒါန့ၣ်မ့ၢ်တၢ်လၢအအၢကတၢၢ်လီၤ. ပှၤကကူၣ်အီၤလၢကျဲတဘုဘိလီၤ. ဒ်သိး အဝဲန့ၣ် ကလီၤကတုာ်ကွံာ် ကလီၤဃံၤကွံာ်အဂီၢ်န့ၣ် ပှၤကကူးအီၤလၢကျိၣ်လၢစ့က့ၤ, ပှၤကကူးလၢကျိချံကျိစၢ်က့ၤ, ပှၤကကူးအီၤလၢကသံၣ်ကသီက့ၤ, ပှၤကကူးအီၤကိးပၤဒဲးလီၤ. အဃိန့ၣ် ဒ်န့ၣ်အသိးန့ၣ်ဒီး လၢယတၢ်တဲန့ၣ် ယဆၢမုၢ်လၢ်လၢထံဖိကီၢ်ဖိကမျၢၢ် ကဟ့ၣ်ဂံၢ်ဟ့ၣ်ဘါအီၤ, ကကဟုကယာ်အီၤစ့ၢ်ကီး, ဒီးဝံၤအလီၢ်ခံန့ၣ် အနီၢ်ကစၢ်စ့ၢ်ကီးန့ၣ် ကပလီၢ်ပဒီပအသး, ဒ်သိးယတဲတ့ၢ်ဃာ်အီၤလၢ နမၤသကိးတၢ်ဒီးပှၤန့ၣ်အိၣ်လၢနလီၢ်ခံ, အိၣ်လၢနမဲာ်ညါ, အိၣ်လၢနခိၣ်အိၣ်လၢနဃၢၤ ဒီးဒ်နမ့ၢ်ပှၤသးပှၢ်တဂၤလၢ ပၢၤဃာ်သုးက့ယဲၢ်ဒီတဘ့ၣ်အဃိန့ၣ်, နမ့ၢ်မၤတၢ်တမံၤတမံၤဒီး ကနၣ်ထံကနၣ်ဆး, နတဘၣ်ဂ့ၤဂုာ်နါစိၤနခိၣ်ဘၣ်, နတဘၣ်ကျၢၤကျးနါစိၤနခိၣ်ဘၣ်န့ၣ် ယမၤလီၤဃာ်. ဒီးအဃိန့ၣ်ဒီး ဒ်အဝဲန့ၣ် ယမ့ၢ်တကျိၤတကျါန့ၣ် ကဲတသ့ဖဲအဝဲပာ်ကဲယၤက့ၤ, အအိၣ်လၢဒံးဘျုးနိၣ်လၢညါန့ၣ်, ကအိၣ်လၢမဲာ်လးအူဒဲကဝီၤန့ၣ် အဝဲမ့ၢ်မၤအဖိနံၣ်ဖျဲၣ်န့ၣ် ဆဲးကျိးယၤမ့ၢ်တက့ၤမၤ က့ၤအီၤတဘျီတဘျီက့ၤ, အဝဲတဘျီဘျီန့ၣ် ဒ်အမ့ၢ်သုးတဂၤတဘျီတခီၣ်ဒၣ်လဲာ်န့ၣ် အဖိနံၣ်ဖျဲၣ်ဆၢက့ၤလီၤဘၣ်လံန့ၣ် ဟဲက့ၤဝဲတချုးန့ၣ်အိၣ်က့ၤ, အဝဲတဘျီန့ၣ် မၤလီၤယၤ, မၤလီၤယၤက့ၤန့ၣ် အကစၢ်လဲၤအိၣ်လၢမ့ၢ်ယူၤ, ဆဲးကျိးယၤ ယဲယလဲၤလၢဝ့ၢ်ပူၤ ဆဲးက့ၤထီၣ်, ဆဲးကျိးယၤန့ၣ် ဆဲးက့ၤတုၤလၢမဲာ်နုာ်ထးန့ၣ်, ဆဲးကျိးန့ၣ် အဝဲအိၣ်လၢမ့ၢ်ယူၤ ဘၣ်ဆၣ်နာ်က့ဒီး မ့ၢ်ယကိးယက့ၤမၤစၢၤ တၢ်ဆၢဂ့ၤဆၢဝါလၢအဟံၣ်ဒၣ်ဝဲဖဲန့ၣ်ခါအိၣ်လၢဒံးဘျုးန့ၣ်, အဃိန့ၣ်ဒ်န့ၣ်အသိးဒီးလၢဟး န့ၣ်ဒီးလၢဟးဒီးတၢ်ဘှံးလိလီၤ, လဲၤလိာ်ကၠီလီၤဟီ, poor connection ဒီးဘျီ, သီၣ်ကဒီးတူတူတူဟဲက့ၤဖျါထီၣ်လံ. အဝဲမ့ၢ်ပှၤယိယိတဂၤလီၤ, တမ့ၢ်ပှၤလၢ အိၣ်ဒီးသးလၢအကူၣ်တၢ်အၢတၢ်သီ လၢအပှၤကလုာ်အဖီခိၣ်ဒီး ကလံၣ်အီၣ်လီအီၣ်အပှၤကလုာ်အတၢ်ခိတၢ်သွဲဒ်သိး ကဒိၣ်ထီၣ်ပှၢ်ထီၣ်အဂီၢ်ထဲတဂၤန့ၣ် ယဆိကမိၣ်လၢအသးပူၤတအိၣ်ဝဲ. ပှၤမ့ၢ်တ့ၢ်ကွံာ်ဖးနီတဂၤန့ၣ် အဝဲအသးန့ၣ်အိၣ်လိၤလိၤလၢ ကမၤတၢ်ပၢၢ်ဆၢလၢအမူအဒါဒီးအစိၤဝဲအံၤန့ၣ် ဒ်မ့ၢ်ပှၤကညီတဂၤအသိးန့ၣ် ကဆၢထၢၣ်လိၤလိၤလီၤ. ပှၤမ့ၢ်တမၤကဒံကဒါအီၤနီတလိၤန့ၣ် အဝဲကဆၢထၢၣ်လိၤလိၤလီၤ. ကျီဂ့ၤတကျီဂ့ၤကဆၢထၢၣ်လိၤလိၤလီၤဝဲန့ၣ် လၢအသူၣ်အသးလၢကလံၣ်အီၣ်လီအီၣ်တၢ်န့ၣ် ယသ့ၣ်ညါ အမ့ၢ်လံၣ်အီၣ်လီအီၣ်တၢ် အမါနာ်က့တအဲၣ်ဝဲ, ယသ့ၣ်ညါဒ်န့ၣ်. အဃိန့ၣ်ဒီး လၢဟါနၣ်ရံၣ်န့ၣ် ပတဲနၢ်ပၢၢ် တဲသ့ၣ်ညါ တဲနၢ်ဟူဘၣ်ထံဖိကီၢ်ဖိ တၢ်အါတစှၤကမ့ၢ်ထဲအံၤလီၤ. ထံဖိကီၢ်ဖိလၢကီၢ်ပူၤကီၢ်ချၢခဲလၢာ် မ့မ့ၢ်လၢ ပသုးက့ယဲၢ်သုးက့ခိၣ်ခဲအံၤတဂၤန့ၣ် ယဲယပလၢၢ်ဒီးယသ့ၣ်ညါဘၣ်လၢအမ့ၢ်အီၤသုးဒီးတုၤလၢကဲသုးက့ခိၣ်ဒီဆီန့ၣ် အမံၤအသၣ်အလၤကပီၤလၢ ကလံၣ်အီၣ်လီအီၣ်တၢ်ခိတၢ်သွဲဒီး ကလဲၤပှ့ၤဟီၣ်ခိၣ်ကပံာ်လၢယိၤကီၢ် ကလဲၤပှ့ၤဟီၣ်ခိၣ်ကပံာ်လၢဘ့လး ပၢထံစံာ်ပျီတအိၣ်နီတမံၤဘၣ်. ဒီးလၢကစၢၢ်ကလိနာ်က့ ကတ့ထီၣ်ဟံၣ်စ့ၢ်ဘၣ်စ့ၢ်ကီးလၢတကထြၢခံကထြၢတအိၣ်နီတဖျၢၣ်ဘၣ်. အဃိန့ၣ် မ့ၢ်ခိၣ်နၢ်တဂၤလိၤလိၤလီၤ သ့ၣ်ညါတၢ်ကီတၢ်ခဲထံဖိကီၢ်ဖိန့ၣ် အဝဲ လၢညါတ့ဘၣ် ကိးကိးဒဲးစံးဘၣ် ပယီၤသ့ၣ်ညါဝဲလီၤ. အဃိန့ၣ်ဒ်န့ၣ်အသိးန့ၣ်ဒီး မ့တမ့ၢ်လၢ ပှၤမၤကဒံကဒါအီၤနီတလိၤ ပှၤဆီၣ်ထီၣ်ဆီၣ်လီၤဒီး မ့ၢ်ခိၣ်နၢ်လၢအဂ့ၤတဂၤလီၤ မ့ၢ်တထံၣ်ဒ်န့ၣ်မး. အဃိဒီးလၢဟါနၣ်ရံၣ်န့ၣ် ယတဲပျးအဂ့ၢ်အကျိၤတၢ်တစှၤကမ့ၢ်ထဲအံၤဒီး သုကနၣ်ပှၤကိးဂၤကိးဂၤ ဒီးသုသံကွၢ်လၢအကစၢ်သ့ကလီၤ, သုမ့ၢ်သံကွၢ်အါထီၣ်လၢယၤစ့ၢ်ကီးသ့ကလီၤ လၢယနၢ်ပၢၢ်တဖၣ် ဒီး အလၢအပှဲၤမ့ၢ်တသ့န့ၣ်ဒီး ဒ်ပသ့ၣ်ညါအသိး ပတဲတီတီလိၤလိၤဒ်န့ၣ်လီၤမး. အဃိဒီးလၢဟါနၣ်ရံၣ်န့ၣ် ပဆၢဂ့ၤဆၢဝါဘၣ်က့ၤ ပှၤဒိကနၣ်တၢ်ဖိကိးဂၤဒဲး ဒီးပှၤကွၢ်တၢ်ဖိကိးဂၤဒဲး ဒ်မ့ၢ်ယပှၤကလုာ်လၢထံလီၢ်ကီၢ်ပူၤထံချၢကီၢ်ချၢ ဒီးပကဃုထံၣ်က့ၤတၢ်ဆၢလၢတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် တဂၤဒီးတဂၤ ပကအိၣ်ဒီးတၢ်သူၣ်ဆီၣ်လီၤသးဆီၣ်လီၤ ဒီးပကအဲၣ်လီၤကွံလီၤက့ၤသးဒ် စီၤမုၢ်ပၢ်ဖံဖုတဲဝဲအသိး ပုၢ်ဖိဒ်သိးအဝဲၢ်ဖိ ဝဲၢ်ဖိဒ်သိးပုၢ်ဖိလီၤ. ပုၢ်မ့ၢ်သံန့ၣ်တကဲဝဲၢ်သး, ဝဲၢ်မ့ၢ်သံန့ၣ်တကဲပုၢ်အသး, ပုၢ်မ့ၢ်လီၤဃံၤန့ၣ် အဝဲၢ်ဂုာ်ထီၣ်က့ၤ, ဝဲၢ်မ့ၢ်လီၤဃံၤပုၢ်ဂုာ်ထီၣ်က့ၤ. ဒ်န့ၣ်အသိးဒီး ပဆၢဂ့ၤဆၢဝါက့ၤ ပခိၣ်ပနၢ်မ့ၢ်ဂ့ၤ လၢအမ့ၢ်ပှၤလၢအမၤတၢ်လၢအထံကီၢ်ပှၤကလုာ်အဂီၢ်ဒီး အိၣ်ဒီးတၢ်ဆိကမိၣ် တၢ်အဲၣ်တၢ်သးကညီၤ တၢ်အဲၣ်လီၤကွံလီၤသး ပကဘှီဘၣ်လိာ်သး ပမ့ၢ်လီၤဃံၤဒီးဂုာ်ထၢထီၣ်က့ၤအသး အခီပညီစံးတၢ်န့ၣ် ပမ့ၢ်ကမၣ်တဂၤဒီး တဲဘၣ်လိာ်က့ၤသးဒီး ဘှီဘၣ်လိာ်က့ၤသးဒီး ပကလဲၤက့ၤတၢ်လၢတၢ်အဲၣ်တၢ်ကွံအကျဲ. အဃိဒီးမုၢ်နံၤလၢခဲဆူညါန့ၣ် ပကတုၤက့ၤဒီးအဆူ ပတၢ်မၤနၢၤအဖီတၢၣ်ဒီး ပကဒိးန့ၢ်ဘၣ်က့ၤကီၢ်သူလ့ၤအတၢ်သဘျ့ ဒီးပကပၢလီၤဆှၢလီၤက့ၤပသးဒ် ပကီၢ်ခိၣ်စီၤဘးအူကၠံမုၢ်လၢ်ဝဲအသိး ပှၤကညီဖိ ကဘၣ်စံၣ်ညီၣ်တီန့ၢ်က့ၤအဘူၣ်အတီၢ်ဒၣ်ဝဲလီၤ. အဃိန့ၣ် ပကစံၣ်ညီၣ်တီန့ၢ်က့ၤပဘူၣ်ပတီၢ်န့ၣ် တၢ်လၢအလိၣ်ဒိၣ်ကတၢၢ်န့ၣ် တၢ်ဃူတၢ်ဖိးလီၤ. အဃိဒီး မ့ၢ်ပတၢ်ဟ့ၣ်ဂံၢ်ဘါလၢကျဲလီၤ. ဆၢဂ့ၤဆၢဝါပှၤဒိကနၣ်တၢ်ကိးဂၤဒဲးလၢခံကတၢၢ်, မ်ယွၤအတၢ်ဆိၣ်ဂ့ၤလီၤကဒုးမုာ်ဘၣ်က့ၤပှၤကိးဂၤဒဲး, လၢအဒိၣ်တဂၤဒီးပှဲၤလၢအဆံးတဂၤ, မုၢ်နံၤလၢခဲဆူညါ အဝဲအံၤဒုး ဖုသီသံၣ်တဲပၠးန့ၢ်ပှၤ ပသုးက့ခိၣ်, လၢခံဒုးပကနုာ်လီၤသံကွၢ်ပှၤသးပှၢ် ဒီးပကမၢတဲတဂၤလၢသုးက့ခိၣ်ဒီးအဝဲအဂ့ၢ်ဒ်အံၤ, ဒီးပကကနၣ်စၢ်ကွၢ်. ဘၣ်မနုၤယမၢလၢအဘၣ်အဲၣ်ဒိးတဲဖျါထီၣ်ဒီး ဘၣ်မနုၤလၢပအဲၣ်ဒိးတဲဖျါထီၣ်ပသုးက့ခိၣ်အဂ့ၢ်လဲၣ်န့ၣ်ဒီး, ယဲန့ၣ်ယဟးဘၣ်လၢသုးက့အဂၤက့ၤ, ယဟးဘၣ်ဒိၣ်ထီၣ်ဘၣ်လၢသုးက့ခါဆၢခါဆၢအံၤ, သုးက့ခိၣ်န့ၣ် အါတက့ၢ်လၢ မ့မ့ၢ်လၢသုးက့နွံသုးက့ဃုန့ၣ် အါတက့ၢ်လၢသုးက့ခိၣ်လၢန့ၣ်ဒုး ကါဖးသူ four wheel Toyota တဂၤတခိၣ် ပှၤကျါန့ၣ်ဒုး အါတက့ၢ်အိၣ်လီၤ. နာ်က့ဒီး ယဆိကမိၣ်လၢပသုးက့ယဲၢ်သုးက့ခိၣ်ဂၤဒုးဂၤလၢ တၢ်တအိၣ်နီတမံၤဘၣ်အဃိန့ၣ်ဒီး အဝဲမ့ၢ်ဒီးပအဲၣ်ဒိးပာ်ဖျါန့ၢ် ပဝဲဒၣ် ပထံဖိကီၢ်ဖိ, အမ့ၢ်ပှၤတဂၤလၢ ဒ်သိးပဖုသီတံၢ်တဲဝဲလီၤ တမၤမုၢ်ကျိၤဝဲၤကွာ်ဒီးတဆိကမိၣ်တၢ်နီတမံၤ အီၣ်ဘၣ်တအီၣ်ဘၣ်, မၤပှၤကလုာ်တၢ်မၤလိၤလိၤ, နာ်က့ဒီးတမ့ၢ်လၢပတဲနးပှၤလၢအကဲခိၣ်ကဲနၢ်ဒီးအတၢ်အိၣ်တၢ်ယၢၤသ့ၣ်တဖၣ်ဘၣ်နီၤ. အဝဲဒၣ်ပအဲၣ်ဒိးလၢခိၣ်နၢ်ဒီးတၢ်ကအိၣ်ကယၢၤဒီးကအီၣ်ဘၣ်အီဘၣ်လီၤ. နာ်က့န့ၣ်ဒီး မ့ၢ်ပှၤတၢ်ပၢၢ်ဆၢဒ်သိးသိးလီၤ. ဘၣ်မနုၤလၢတၢ်အိၣ်တနီၤတအိၣ်တနီၤလဲၣ်, မ့ၢ်ဒီးတၢ်လဲၤကမူၤလဲၤကမၣ်ဖဲလဲၣ်တီလဲၣ်ဟီန့ၣ်, အဝဲမ့ၢ်ဒၣ်ပအဲၣ်ဒိးပာ်ဖျါန့ၢ်ကမျၢၢ်တၢ်ထံၣ်ဒီးပမၢတၢ်ဖုသီသံၣ်တဲပၠးဝဲဒၣ်ပသုးက့ခိၣ်အဂ့ၢ်လၢဟါလီၤကတီၢ်ဒီးန့ၣ်ဝဲနီၤ. ပဆၢဂ့ၤဆၢဝါက့ၤ ပဖုသီသံၣ်လၢဟ့ၣ်ပှၤတၢ်ဆၢကတီၢ် လၢတဲဖျါထီၣ်န့ၢ်ပှၤပသုးက့ခိၣ်အဂ့ၢ်, ဒီးပစံးဘျုးဘၣ်က့ၤကမျၢၢ်တံၤဖိသကိးဖိသရၣ်ခဲလၢာ်, ဟဲ comment လီၤ ဟဲ share ဘၣ်, ဒ်သိးလၢ ပကမၤလိက့ၤခိၣ်နၢ်တဂၤတဂၤ, သုမ့ၢ်ထံၣ်အတၢ်ဂံၢ်ဆံးဘါစၢ်အိၣ်ဖဲလဲၣ်, တဲပၠးန့ၢ်ပှၤဟီ, တမ့ၢ်လၢပပတြၢၤဘၣ် ပဃုတဘၣ်ကဆိဘၣ်. အဃိန့ၣ်ဒီးပအဲၣ်ဒိးတဲလၢဟါလီၤကတီၢ်နၣ်ရံၣ်ဝဲအံၤ, ပဆၢဂ့ၤဆၢဝါလိာ်ပသး, ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ရံၣ်ယၢ်တဘ့ၣ်ဃီအဖီလာ်, န့ၣ်ဒီးမ့ၢ်ယၤဒီးပဖုသီသံၣ်တၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.